တဘျီညါအံၤ အဝဲဟးက့ၤမၤဘူးလိာ်သးလၢစီၤကၠိၤ အကၠီၤဟီၣ်ခိၣ်လၢဘၣ်န့ၣ်ဝံၤလံ အကၠီၤလံ, ပှၤဖုယီၢ်လူဖးန့ၣ်ဒီး, ဖုယီၢ်မၤတၢ်မၤတပှၢ်လီၤ, ဖုယီၢ် ပှၤတသ့ၣ်ညါဘၣ်, တၢ်မ့ၢ်ဖဲအမၤတၢ်မၤခါတဆဲးယီၢ်ဘၣ်န့ၣ်ဧါ, အဝဲမ့ၢ်အိၣ်ယိယိဖိ ပတဆဲးယီၢ်ဘၣ်မး, ပမ့ၢ်ဒိ video ဘၣ်ဘျီဘျီ ကၢ်သိးပှၤအဲၣ်ဒိးနံၤက့ၤ, အပရံးသးသ့ၣ်တဖၣ်အဲၣ်ဒိးနံၤက့ၤ, အဃိသတးန့ၣ်ဒီး ပဆဲးယီၢ်တၢ်လီၤမးနီၤ, နာ်က့အီၤတမံၤတမံၤဝဲ, န့ၣ်ပှၤဆဲးယီၢ်လံ, ပှၤဆဲးယီၢ်, နကစၢ်ဟဲတတုၤဒီး နပိာ်ကံၤဘျီတုၤဆိလၢညါလံမး အဝဲခီကၠီၤ ဝဲခီကၠီၤ, အဃၢယၤဘၣ်ယံၤ, မ့ၢ်ဃၢအိၣ်ဘှံးယ့ၢ်, ဟဲဖျါလၢခီ, ကၠီပှၢ်ဖျါလၢဘၣ်န့ၣ် လဲၤကူၣ်ဒီးကၠီပှၢ်, ဝဲမၤဖုး မၤပိာ်ဖုယီၢ်ခံကီးဒဲးလံ, ပှၤရၢၢ်ဟးက့ၤပိာ်ဖုယီၢ်ခံကီးဒဲးလံ, ထီၣ်လ့လိာ်, ဖုယီၢ်, ကၠီပှၢ်လဲၤဖျါလၢဘၣ်န့ၣ်, ပိာ်တူအီၤသုတဟးက့ၤကၠီၤဘၣ်, အိၣ်ခိးယကလဲၤဟံးန့ၢ်သုဒ့, ဖျါဝဲ ဖျါဝဲဖးယံၤကံ, ဆၢဝ့ၢ်ဝီၤဝဲ, မၤဝဲတပ့ၢ်ဒီး, က့ၤဖျါဝဲလၢအဘူးဒီး, အိၣ်ခိး ဒိဒီးတၢ်ဂီၤကါအံၤ, ကၠီၤပယီၤဒီးပိာ်တူဒုးဖးန့ၣ်ဒီး, မၤဘူးလီၤစဲးဖိ, ဟီၣ်ခိၣ်, ဖုယီၢ်, အံၤ, အံၤတၢ်ခ့တၢ်ပှၢ်ကံမရံ, ကဘၣ်သုနီၤ, တဘၣ်ဘၣ် တဘၣ်ဘၣ်, ဂ့ၤလီၤ, ဘံ, ဘံဒၣ်တစဲးတမှဲၤန့ၣ် ယီၢ်ဖိလၢထိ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  တဲဝဲဒၣ်, ပှၤဆဲးယီၢ်လိၣ်ဘၣ်န့ၣ်, ဖုယီၢ်ပှၤဆဲးယီၢ်ဧါ, ပှၤရၢၢ်မၤတၢ်မၤလဲၤကူလီၤ, တၢ်အိၣ်ဖှိၣ်ဖိ တၢ်အိၣ်ဖှိၣ်တၢ်ခ့တၢ်ပှၤ တၢ်အိၣ်ဖှိၣ်သးပှၢ်သ့ၣ်တဖၣ်, မၤတကိးနီၤ ယၤန့ၣ်ယကပၢၤပြါလံ ယဘၣ်ဒိတၢ်ဂီၤလီၤ, ကၢ်သိးပှၤကထံၣ်န့ၣ် ယဘၣ်ကုာ်ဒိညါနီၤ, လၢယမၤခါပှၤတဒိန့ၢ်ယၤနီတဂၤဒီး, ဒီးမ့ၢ်ကၢၣ်မၤပၠးကဲးကဲးဃီ ယတၢ်အံၤတဲတဘၣ်ဘၣ်, သရၣ်ဒိၣ်န့ၣ်တဲဝဲ သးဒိသးမၤခါ ပှၤတထံၣ်သး, တုၤလၢသးဒိသးလၢစိၤမးထံၣ်ထဲတၢ်အိၣ်ဖှိၣ်ဖိန့ၣ် အချံကဲအီၤနထံန့ၣ်, တချံဘၣ်, လၢထံနီတဘျၢၣ်လၢ်လၢ်ဖျၢၣ်န့ၣ်ပူၤချံထံသၢ, ဟးက့ၤလၢခီနၤန့ၣ် ဟဲလၢပၢ်ယံၤ, ဟးက့ၤတဝီဝံၤမး, ယီၢ်မၤလဲၤကူဝဲ, ဃုဘီသိၣ်, နတကၠီၤတၢ်ယၤ, ဖုယီၢ်, နတဲဖုပီၤတၢ်ဘၣ်မနုၤလဲၣ်, ဟဲမၤစၢၤတၢ်နီတမံၤဘၣ်, အီၣ်မ့ၤခါဘၣ်ထီၣ်န့ၣ်, အတၢ်ကိၢ်ဃိဒီးလံနီၤ, ဖုယီၢ်တဲဆါပှၤသ့, တဲဘၣ်ပတထံၣ် ဖုယီၢ်, နတဲပှၤကျိာ်ဘၣ်နီၤ, ယၤ, ပၢ်, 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 ဖုပီၤကဲ, အတၢ်မၤဂ့ၤတၢ်ဆိဒုး ပှၤဂ့ၤယၤယၤလီၤဝဲ, မုၢ်က ကိာ်ဘိထီၣ်ဂီၤညါနီၤ, တၢ်ပှၢ်တၢ်အိၣ်ဖှိၣ်ဖိသ့ၣ်တဖၣ်မၤတပှၢ်လီၤ တၢ်အိၣ်ဖှိၣ်ဖိသ့ၣ်တဖၣ်, ဖဲန့ၣ်နမၤပှဲၤထီၣ်သ့လီၤ ပၢ်ယံၤဖဲန့ၣ်, နဘၣ်မနုၤဒုလီၤတဲဝဲ, ကနၣ်ထံတၢ်တဘီၣ်တဲဝဲန့ၣ်, မကူညီချင် မနှောင့်ယှက်နဲ့, မနှောင့်ယှက်နဲ့. ဖုယီၢ်လဲၤကၠီၤဟီၣ်ခိၣ်ဧါ, အိၣ်ခိး နအိၣ်ခိးဖဲအံၤ နအိၣ်ဖဲအံၤဘျီ ယကလဲၤခိးဒိလၢန့ၣ်နီၤ, တၢ်တၢ်အိၣ်လီၤအိၣ်ခိး, မကူညီ မကူညီ မ့ၢ်တမၤကဲဘၣ်န့ၣ် နှောင့်ယှက်လိာ်သးတဂ့ၤ, မၤဆိလိာ်သးတဂ့ၤ, မကူညီ မနှောင့်ယှက်နဲ့. တီဘၣ်ယၤလၢမနုၤစံာ်ပူၤ မနုၤက့န့ၣ်, ပှၤတဂၤတဲကြီဒီးလံနၤဝဲ ပှၤဖုယီၢ်အံၤမၤတၢ်မၤတပှၢ်လီၤ ဒီပုၢ်ဝဲၢ်မိၢ်ပၢ်သ့ၣ်, တဂၤကလဲၣ်, ဖုယီၢ်တဂၤကလဲၣ်န့ၣ် လူလီၤ ပှၤမၢလဲၤလူလူဘၣ်န့ၣ်ဒီး မကူညီချင်မလိုနဲ့, မကူညီချင်မလိုနဲ့. တၢ်သးပှၢ်တကိးသးပှၢ်ဂ့ၤလီၤ သးကွၢ်ဂ့ၤမး, ကၠီပှၢ်နာ်က့ တဲဝဲတယါတလၢလံ ဘၣ်လံဘၣ်လံ, ဟးက့ၤအိၣ်လၢယဃၢၤအံၤ, ယကအီၣ်မီၤကဲ ထံတခါန့ၣ်နီၤ, ထံလဲၤလဲၤ, ဒီပုၢ်ဝဲၢ်မိၢ်ပၢ်သ့ၣ် နကွၢ်အံၤ ဖုယီၢ်မၤတၢ်မၤဒီးပှၢ်နၤ, သၢနံၤလံနၤနီၤ, မတၤတဂၤဟဲကွၢ်နၤတဂၤလၢၤဘၣ်က့, လၢတၢ်မဲာ်ညါန့ၣ် ဟဲ ဝဲ ဘၣ်အၢယၤလၢာ်လံ, ဝဲ တၢ်ဒ်စံၣ်လီၤ တၢ်ဒ် မၤပ့ၢ်ဝဲယဲ, မၤသ့ ပှၤမၤဖုယီၢ်နၤ, ပှၤဖျးတၢ်ခံဂၤ ဟဲထီၣ်ကွၢ်တၢ်ရီဒီး မ့ၢ်တၢ်သီၣ်မတၤဒုး တၢ်တၢ်တၢ်လၢန့ၣ် ဟဲထီၣ်ကွၢ်စူၣ်တၢ်ညါဒီး ပှၤဖျးတၢ်ခံဂၤ, ဘၣ်လုၢ်ဒီးထံတဘျီဒီး, ပှၤရၢၢ်မၤယဖုယီၢ်နၤနၤ, ဆိကမိၣ်ဝဲတၢ်အုးဂၤသ့ၣ်ဒၣ်, စီၤကၠိၤရၤတုၤလၢအတနံၤတဃိသီၣ်သီၣ်တသဲဘၣ်ဘျီ, ထံၣ်လီၤ တၢ်အံၤ, နီၢ်တၢ်အုးနီၤ ဟဲ မ့ၢ်လၢနီၤ ပှၤယံၤနီၤ, 12 နၣ်ရံၣ်လံဧါ, မဟါက ပှၤတဲအီၣ်မ့ၤဒ်အီၤ, ဃၣ်ခိၣ်ဃၣ်က့ၤ ဖုယီၢ်တထံၣ်လၢၤလၢဃၢၤလၢအီၣ်မ့ၤလီၤလံ, ဖုယီၢ်ချ့မး မဟါကနီၤ တနံၤညါဒုး ဘၣ်လီၤ အလီၤမၢ်လၢကၠီ, ယဲကၠီအီၣ်မ့ၤယက့ၤမံဝံၣ်ဃၢၤ ဒိတၢ်ခါန့ၣ် မၤန့ၢ်ဖုယီၢ်ဃၢၤတလၢ, ယဲကၠီအီၣ်တခိးညါဝံၤယက့ၤလီၤ, ကၠီပှၢ်အီၣ်မီၤ, မီၤဖၠူၣ်မဟါကလီၤမၢ်ယဲလီၤ မီၤဖၠူၣ်, ဖုယီၢ်တဂၤလီၤတလီၤမၢ်ဘၣ်, တဲခဲအီၤကဒီးဒုးအိၣ်တ့ၢ်တဂၤလီၤနတဲ ဝါဖုယီၢ်, လီၤတံၢ်ဂ့ၤဒီးဖးဒိၣ်ညါဒီး, အဝဲဟဲအိၣ်လၢယချၢဃံအီၤ, ပမၤတၢ်မၤ, ဘၣ်ပူၤလဲၣ်, နၣ်ရံၣ်ဘၣ်လံ ဘၣ်လံ ပခူၣ်ဒၣ်ကဲမဟါ, ဘၣ်လံနီၤ, ပမၤကဆှီအံၤ ဖုယီၢ်စဲးဖိ ပကမၤဆှီပစုပခီၣ်ဝံၤဘျီ, ဘၣ်လံ, ကဆဲးအီၤဒီးထံဖဲမုၢ်က အဝဲတခုထီၣ်အခံဒံးဘၣ်, ဒံးဘၣ်, အတခုထီၣ်အခံ ကဆဲးဒီးထံအီၤဒ်ခံဖိခါဖိ တၢ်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  အဝဲဖီၣ်ဟုဂၤဒ်ခံဆ့ ကဒါပကဘၣ်အီၣ်မ့ၤဒီး သုမၤဘၣ်အိၣ်ဒၣ်ဝဲတၢ်ဂီၢ်ဂၤလီၤ, ဘံၣ်လီၤဆ့ကၤ, လဲၤဆ့, တလီၤဆီဘၣ်သုဆ့ကၤခံဘ့ၣ်, ယကဘၣ်တၢ်ဝံၤလီၤ, ယတမၤလၢၤဘၣ်, တၢ်မၤဒီးယတမၤလၢၤဘၣ်, ယမၤဘျဲ, ခဲမဟါကၠီ, မၤလၢအီၣ်မ့ၤဝံၤလီၤ, အီၣ်မ့ၤဝံၤ, ဟၢဖၢကးဒီးအိၣ်ဘှံးဘျဲမးကၠီဒီး တမ့ၢ်ပဟဲမၤငါတၢ်ဒီး ပဟဲမၤစၢၤမၤခီဒီး, တၢ်ဘူၣ်တၢ်ဘါ တၢ်ဘူၣ်တၢ်ဘါလိၣ်အါပ့ၤ, ယမ့ၢ်တဲန့ၣ် မုၢ်ခီၣ်ထံးဟါန့ၣ်တက့ၢ်, နဂၤလၢ, ကၠိမနၤလီၤ, လိၣ်ယၤ, ဟဲ, ဟဲ, မၤလဲၣ်ဘၣ်, ဘၣ်ဒိဘၣ်ထံးလၢဆါယလီၤ, ဟဲ, လဲၤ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 , ပှၤဖှီၣ်ဒံး, ဘၣ်ပူၤလဲၣ်, ပှၤဖှီၣ်ဒံးကျ့, ဘၣ်ဝံၣ်ပှၤန့ၣ်ကိးန့ၣ် နကွၢ်ကၠီကံကိးမနံၤလဲၣ်, တၢ်လၢစီၤယိၤဒီးကၠီကံၤန့ၣ် တအဲၣ်ဒိးနံၤကြီဘၣ် တိကါန့ၣ်နံၤ, ယီၢ်လီၤပှၤကိာ်ဘိဖးန့ၣ်ဒီးမ့ၢ်က မၤနၢၤဝဲန့ၣ်နၤတဂၤလၢ်, ဖုယီၢ်ကၠီၤဟီၣ်ခိၣ်ဖးန့ၣ်လဲၣ်, မၤစိလၢတဂ့ၤအံၤ, ယမၤစိလၢဘၣ်, ယမၤတကဲလၢၤဘၣ်, ယဘၣ်အၢလၢၤလံ, ယမၤတကဲလၢၤဘၣ်, ယဘၣ်အၢလၢၤလံတဲဝဲ. ဝံၣ်ကပ့ၤလဲၤလဲၤဒီး, လၢတဂၤလီၤဃံလၢတဂၤကွံာ်နၤ ကၠီပှၤစံလၢ, ကၠီပှၤစံလၢစ့အခီၣ်တဘျီလီၤဃံ ဖုယီၢ်ကွံာ်နၤကၠိဒၣ်, ဖုယီၢ်စံ, ဖုယီၢ်စံအခီၣ်တပျၢ် ဖုယီၢ်, ဖုယီၢ် ဖု ပတုရမတူပရိယ ကလဲ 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 ဝဲတၢ်ဒ် ကၠီပှၤစံစံအခီၣ်တပျၢ်ဝဲ ကဲကပ့ၤ ဝဲကပ့ၤ လဲၤဖီၣ်ဟုအီၤဒ်ပၢ်က့, လဲၤမၤဘၣ်အၢအီၤဒ်ပၢ်က့, လဲၤဖီၣ်ဟုဒ်, ဖီၣ်ဟု ဖီၣ်ဟု ဖီၣ်ဟုဒၣ်ဒ်, တမ့ၢ်ဘၣ်တၢ်တဂၤ, တမ့ၢ်ဘၣ် လၢကၠီပှၤယမ့ၢ်မၤ, ဘၣ်လဲၤဆ့, ဖုယီၢ်သံလံခံဟိကျဲကျဲ, တနၤပှဲၤဘျီလဲၣ် ဟ့ၣ်, တနၤခံဘျီကၠီမးကျဲ, ဘၣ်အၢလၢာ်လံ. ဒီးဘၣ်န့ၢ်ဧါ, မုၢ်ကၢၤန့ၣ် တမ့ၢ်ယၤဘၣ် ကၠီပှၢ်လီၤ. ဘၣ်လီၤ. ကၠီပှၢ်, ကၠီပှၢ်, ကၠီပှၢ်မၤ, အလီၢ်ခံန့ၣ် သီခါဘီကံၢ် အမဲာ်ညါန့ၣ် ကဲလၢယိၤသုး ကဲထီၣ်ဒံးဧါ. အထူအတံာ်ဖဲလဲၣ်, ဝဲထူ, အဝဲတဲဒၣ် ပှၤတဂၤန့ၣ် အထူအတံာ်ဝဲလၢဟဲတုၤဒ်အီၤအီလီၤဒီး, ဘၣ်အၢယၤ, တဲဝဲတဂၤဒ်, နတၢ်မၤသနာ် ပှၤမၢနမၤလၢန့ၣ်, ဟါ, ပှၤမၢနမၤလၢန့ၣ် ပှၤမၢနဆၢထၢၣ် ကၠီန့ၣ်တဂ့ၤ, ဘၣ်လၢ အလီၢ်ခံန့ၣ် ကဲသီခါ အမဲာ်ညါကဲသုးခိၣ်, အလီၢ်ခံ, မီၤသဲၣ်ထိတုၤလၢမီၤသဲၣ်ထိနံၤဂီၢ်ဒီး ဖးပျ့လံ. တၢ်သုမၤပသ့ၣ်ဖုယီၢ် ဘၣ်က့ၤဆဲးဒီးထံတပျၢ်ဒ့, အစ့ခါန့ၣ်မး အစ့ဘၣ်အၢန့ၣ် အိၣ်လၢယထၢၣ်ပူၤခဲ ယဘၣ်ဖီၣ်ဃာ်န့ၣ် ပှၤမ့မ့ၢ်အသုမၤတၢ်ပျ့တလၢဒီး, တၢ်ဘှံးသးယဲၢ်ဘၣ်ယဲၢ်, မ့ၢ်ဧါ, ဒီးယဟးပိာ်နခံလဲၣ်လဲၣ်, ကၠီပှၢ် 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 မၤစိၤတဂ့ၤနီၤ, မၤစိၤတဂ့ၤနီၤ, မၤစိၤတဂ့ၤ, ကၠီပှၢ်တရီတၢ်ကၠီ ကၠီပှၢ်ဒီး ကဲထီၣ်ပနၢ်ဒီး ပၢ်ကံနလီၤဂာ်လၢပနၢ်အီၤမးဒီး, ပနၢ်အီၤန့ၣ်, တၢ် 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 အလိအံၤ ပှၤကွံာ်ပာ်သ့ၣ်ဝဲယၤဒီးကပ့ၤ, နကွၢ်ယၤ ယမဲာ်ကးဘ့ၣ်အမးကပ့ၤလဲၣ်လဲၣ်. မ့ၢ်တလဲၤကိးလံမး, ပာ်ယက့ၤ က့ၤမၤကဆှီသးလီၤပၢ်ဒၣ်, ပၢ်တဲဝဲလဲၣ်, ပၢ်တဲဝဲလဲၣ်, ပာ်ယံၤဒီးကိး ပာ်ယံၤဒီးဘၣ်လၢပၢ်တဲအီၤ ဝဲယၤဒၣ် တီ ဝဲယတပာ်ဘၣ်, ကဘၣ်ယၤကတၢၢ်, ဝဲကြၢးမံတၢ်ပျးဝဲ, ပူယီၤက့ၤအီၣ်မ့ၤလီၤ, ယကဘၣ်က့ၤ, ဆဲးန့ၣ်အလိၤကဲး ပှၤမ့တမ့ၢ်ဘၣ်, နချၢဃံနတထံၣ်ဘၣ် ပာ်ကံ, နချၢဃံနတထံၣ်, ပှၤတဂၤဟဲန့ၣ်အထူအထံးဖဲလဲၣ် တဘၣ်ဟဲအီၣ်ဝံၤဟဲမၤသီၣ်ဟဲဟဲဟဲ, အဟဲန့ၣ်ဖဲလဲၣ်ပာ်ကံ, နီၢ်တၢ်မုၣ်, မၤဘူးတဂ့ၤ နီၢ်တၢ်မုၣ်ဧၢ ဘၣ်အၢတပှၢ်လီၤ. ဟဲက့ၤဆဲးလံပာ်ယံၤ, တၢ်ခါန့ၣ်စ့ဝါလီၤ, ယၤနာ်က့, ဘၣ်အၢလၢာ်လံ, လၢန့ၣ်ထံပဲအိၣ်တဘိဒံးဧါ, မတၤတဂၤလဲၣ်, ဖးကတၢၢ်, လၢန့ၣ်မၤဖဲတဂ့ၤ ဟဲက့ၤမၤလၢယဲ, လၢယဲပှၤဟဲက့ၤဆဲးန့ၣ်, ပာ်ယံၤ, ဟဲက့ၤဆဲးနသးလၢအံၤ, အိးထီၣ်ထံသ့, ပှၤ, အိးထီၣ်ထံသ့ပှၤ, အိးထီၣ်, အိးထီၣ်ထံ, ဟဲက့ၤဆဲးဖဲအံၤဘၣ်လံဘၣ်လံ, ဆဲးတၢ်ပျီပူၤ, နဘၣ်နီတမံၤအီၣ်မ့ၤလီၤ, ဆဲးန့ၢ်အချၢဃံန့ၣ်မ့ၢ်ကၠီ, ဆဲးန့ၢ်အချၢဃံ မၤန့ၢ်အမဲာ်သၣ်ကဲကထံၣ်တၢ်ဘၣ်, ယၤသ့ဃၢၤလိၤလံန့ၣ်, ဆဲးန့ၢ်အချၢဃံ ကၢ်သီၣ်ယဆဲးန့ၣ်, ယၤ, ယၤ, ဘ့ၣ်လီၤဘၣ် တဘၣ်ဘ့ၣ်လီၤဘၣ် နဆဲးကကၢ်ကၠီလီၤ အံၤအံၤ နဆဲးကၢ်, ယၤ နဆဲးကၢ်ကၠီလီၤ, ယၤ ဆဲးကၢ်လၢပာ်ယံၤအိၣ်ခိး, ယၤ ဆဲးကၠီလီၤ အံၤဒ်အဖျီ, အိ နဘ့ၣ်လီၤဘျီဒုးဝံၤဝဲန့ၣ်, ယကလဲၤဆှၢနၤ, ဘ့ၣ်လီၤဖျီခံဝဲလၢ စံၣ်ကိးဖဲဖျါထီၣ်ဝဲသ့ၣ်, ဟါ, ကဲအီၣ်မ့ၤအီၣ်မ့ၤ, ပှၤန့ၣ်ကလဲၣ် ဟဲတုၤကအီၣ်မ့ၤကအီထံကလဲၣ်, မ့ၢ်ဘၣ် အဝဲဟဲထုးထံဘီန့ၣ် ဒီးဘှံးဘီ, တၢ်တဲန့ၣ် ဟဲထုးထံဘိလီၤဘှံး, ပမၢနဆဲးဖုယီၢ်ဒီး နဆဲးလီၤလၢနခီၣ်ဖံးအီၣ်ပှၢ်ဒီး, ဖုယီၢ်တၢ်ဘှံးသးလံ, ဃ့ဝံသးစူၤဘၣ်ပြံသးကိးဂၤဒဲးလီၤ, ဃ့ဝံသးစူၤဒီးပြံသးယသးထီၣ်, မၤတသ့လၢၤဘၣ် ယထံကယဲတဲလိၤလီၤ, ဟးလူတလၢလံဒီး, တမ့ၢ်တၢ်မၤလၢၤဒီး, ဒီသးမ့ၢ်ဘၣ်မီဟးလီၤ, ဒီသးမီဟး အရဟတော, အရဟတော, ဘဂဝတော, သံဝဲ, ပှၤခံဂၤယါလိာ်သးလံ ကွၢ်ကွၢ်, ဝဲ ကၠီပှၢ်စံၣ်ယၤဒီး ကၠီပှၢ်စံၣ်, ကၠီပှၢ်စံၣ်, တၢ်သီၣ်ထီၣ်ဒံးအီၤ ကၠီပှၢ်စံၣ်တိၢ် ဖျၢၣ်ထီၣ်န့ၣ်လၢအခိၣ်န့ၣ် ခိၣ်ကိၢ်, သ့ဃၢၤဝဲဒီးအတၢ်တဘိန့ၣ် နၤနာ်က့ လဲၤကူၣ်တ့ၢ်ယ့ၢ်လီၤတဲအီၤ, ဝၤကွၢ် ဆံနၤဒုးခံခံထံၣ်, ဒီးမ့ၢ်ဒီး သုဂဲၤဖုယီၢ်ကၢ်န့ၣ်တဂ့ၤ, ဖုယီၢ်သးထီဒါလံ ဖုယီၢ်သးဝဲဂဲၤ, တၢ်ဘၣ်အီၣ်မ့ၤလံဒီး ဖုယီၢ်, ဖုယီၢ်မ့ၢ်လီၤဘဲထီၣ်မ့ၤန့ၣ် ဖုယီၢ်န့ၣ် အဝဲန့ၣ်အခံဟိဒံးန့ၣ်ကွၢ်, လၢမူၤကလံဧါ ပှၤမၢအါထီၣ်အါထီၣ်, ကၠီယဲၢ်ဟီ, ကၠီလံ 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 ကၠီလံ, ကဲပ့ၤဒ့တက့ၢ်, လဲၤဆဲး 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 နလဲၤအီၣ်မ့ၤဘူၣ်ဧါနခီၣ်န့ၣ်, အဝဲဆဲးန့ၢ်ဘၣ်နလၢ, ပှၤတမၤဘၣ်ကၠီၣ်ပှၤဖျီၣ်က့ၤဘၣ် အဝဲလဲၤဆဲးန့ၢ်အီၤဘၣ်ဆဲးဒီး, အိၣ်ခိးပာ်ယံၤလၢဒ်, အံၤ ဆဲး ဆဲး အကပၤ ကၠၢ် ကၠၢ် ဆဲး ဆဲး ပှၤ, ကၠီလံ ယကဆဲးန့ၣ်, ယကဆဲး, ယကဆဲးန့ၢ်အီၤကဲး, အိၣ်ခိး အိၣ်ခိးထုးထီၣ်, ကၠီလံ ကၠီလံ, အိၣ်ခိး, ယကလူန့ၢ်အီၤဒီးထံထံ ကွၢ်ကွၢ်ကွၢ်, လူတထံထံ လူ, တတုၤဘၣ်နီၤ, ယကလူဘၣ်ကၠီၣ်အီၤဒ်ဒီး, အိၣ်ခိး အိၣ်ခိး အယီၢ်ဒ့ခါန့ၣ် ကပ့ၤအိၣ်ဝဲပဒၣ် လၢအဝဲပာ် ဝဲပာ်ဘၣ်ယ့, ဃါလၢဝဲပာ်ဒ်ယါ, န့ၣ်, ဝံၤလံ, က့ၤအီၣ်မ့ၤ က့ၤအီၣ်မ့ၤ, က့ၤအီၣ်မ့ၤဘၣ် ဝဲဒၣ်ကက့ၤလီၤ လၢမီတကိး, က့ၤဘၣ်အီၣ်မ့ၤလီၤ, ထွဲပၢ်ဘၣ်, ဝံၤသ ဝံၤသ, ဝံၤ ဝံၤ,